ဆၢဂ့ၤဆၢဝါဘၣ် ယပှၤကလုာ် ကညီဖိ ကီၢ်ချၢကီၢ်ပူၤ ဂီၤလၢအဂ့ၤ ဟါလၢအဂ့ၤဒီးနၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲ, သုကအီၣ်ကၢအီပှဲၤ, အိၣ်ကၢခိၣ်အိၣ်ဃိဖိန့ၣ် မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုဒီးလီၤနီၤ. ဒီးတနၤဝဲအံၤမံနီၣ်ထီၣ်သး ကွၢ်ပှၤထဲး message တဂၤဘၣ်တဂၤ, ဒီးလၢအကျါန့ၣ်မး ပှၤဟဲထဲးအ message တဂၤ တဲဝဲဒ်အံၤ, ခီဖျိလၢ သုးက့လွံၢ် ထီၣ်ခးဝဲဒၣ် KTLA တညီဘၣ်, လၢ ကထီၣ်ခးဝဲဒၣ်သုးခိၣ်အဲၣ်ကွံ တညီဘၣ်အဖီခိၣ်န့ၣ် ပှၤမၢလီၤယၤလၢဒၣ် ယကဘၣ်တဲဟးဂီၤ KTLA လၢယကဘၣ်ထီၣ်ခး KTLA လၢကလံၤသီၣ်ဂီၤကျါလီၤ. ဘၣ်ဆၣ်န့ၣ်က့န့ၣ်ဒီး ယဆိကမိၣ်ပှၤဝဲန့ၣ် အတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ပှၤန့ၣ်အတၢ်ကူၣ်ဘၣ်ကူၣ်သ့တအိၣ်ဘၣ်, လၢယတၢ်စံးတၢ်ကတိၤအဖီခိၣ်န့ၣ် ကြၢးလၢကဘၣ်ပဲာ်ထံနီၤဖးဝဲ, မ့မ့ၢ်ပှၤလၢအိၣ်ဒီး တၢ်သ့ၣ်ညါဒီးတၢ်ကူၣ်ဘၣ်ကူၣ်သ့န့ၣ် ကဘၣ်ပဲာ်ဖးနီၤဖးဝဲဒၣ် ကြၢးလၢကဘၣ်ဟ့ၣ်ကူၣ်ဟ့ၣ်ဖးဝဲဒီး ကြၢးလၢကဘၣ်ဟ့ၣ်ကူၣ်ဟ့ၣ်ဖး, သုးက့လွံၢ်တမၢလီၤယၤလၢဒၣ် ယကဘၣ်တဲဟးဂီၤ KTLA ဘၣ်, သုးက့လွံၢ်တမၢလီၤယၤဘၣ်. အဝဲအတၢ်တဲအဖီခိၣ်န့ၣ် ခီဖျိလၢ သုးက့လွံၢ် ကထီၣ်ခးဝဲဒၣ် KTLA ဆၣ်ကဆီသုးတြိၤသုးခိၣ်အဲၣ်ကွံအဖီခိၣ် ထီၣ်ခးဝဲတညီဘၣ်အဖီခိၣ်ဝဲန့ၣ်နီၤ ငါလၢယၤ, မၢလၢယၤ, ဟ့ၣ်လၢယၤ ဒီးကျိၣ်ဒီးစ့လၢဒၣ် ယကဘၣ်တဲဟးဂီၤဝဲဒၣ် KTLA လီၤ. အဃိန့ၣ် လၢယတၢ်စံးတၢ်ကတိၤအဖီခိၣ်လၢဘၣ်ထွဲလၢ KTLA န့ၣ်မး သုမ့မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် တမ့ၢ်လၢ သုကဟဲ တဲအၢတဲသီယၤ, ဒီးတမ့ၢ်လၢသုကဟဲစံးဒီးသုကဘၣ်ဟဲထဲး message ဒ်န့ၣ်ဘၣ်နီၤ. အဃိန့ၣ်သုးန့ၣ် တဖုဒီးတဖုန့ၣ် တပျံၤလၢၤတၢ်ဘၣ်. အိၣ်ဒီးတၢ်စုကဝဲၤခီၣ်ကဝဲၤခဲလၢာ်လီၤ. ဘၣ်ဆၣ်န့ၣ်က့ တၢ်လၢယအဲၣ်ဒိးတဲဟီန့ၣ်နီၤ သုးက့လွံၢ်မ့ၢ်ဂ့ၤ, သုးက့လွံၢ် မ့ၢ်ထီၣ်ခး KTLA သၢပျၢၤန့ၣ် ပကတဲလဲၣ် တၢ်ညီညီဖိလီၤ. ဘၣ်ဆၣ်သုဝဲသ့ၣ်တအဲၣ်ဒိး ခးလိာ်သးဘၣ်, သုဝဲသ့ၣ်တအဲၣ်ဒိးဒၢလိာ်သးဘၣ်. KTLA အခိၣ်နၢ်န့ၣ်ဂ့ၤန့ၣ် တဲဝဲဒ်အံၤလီၤ. ပဝဲကညီဖိကဒဲဒဲဒုး ပတခးလိာ်သးဘၣ်. ပဒ့ၣ်မံသ့ဒီးပကပဒ့ၣ်လီၤ. ပပဒ့ၣ်အီၤမံတသ့ဘၣ်ဒုးဒီး ပမၤတဘၣ်ဘၣ်. မ့ၢ်ဘၣ်ခးဒီးပခးလီၤ. ခိၣ်နၢ်တနီၤနီၤန့ၣ်တဲဝဲဒ်န့ၣ်, သုးက့လွံၢ်အခိၣ်နၢ်န့ၣ်ဂ့ၤဒီးတနီၤနီၤတဲဝဲဒ်လီၤ. ပဒ့ၣ်မံသ့ဒီးပပဒ့ၣ်လီၤ. ပဒ့ၣ်မံတသ့ဘၣ်ဒုးဒီး ပမ့ၢ်ဘၣ်ခးဒီးပခးလီၤ. အဃိန့ၣ် ခီဖျိလၢ ခိၣ်နၢ် သုးက့လွံၢ်ခိၣ်နၢ်တဂၤဟဲတဲယၤဒ် ခီဖျိလၢတၢ်ကစီၣ်အဖီခိၣ်အဃိန့ၣ် ပသူၣ်အ့န့ပသးအ့န့စ့ၢ်ကီးလီၤ. တမ့ၢ်ဘၣ်ဒီးတဲလၢအမ့ၢ်, ပတလဲၤထီၣ်ခးဘၣ်ဒီးတဲလဲၤထီၣ်ခး လၢတၢ်သူၣ်အ့န့သးအ့န့အဖီခိၣ်လီၤ. မ့မ့ၢ်လၢပဝဲပကဒဲကဒဲဒုး ပတအဲၣ်ဒိးခးတၢ်သးဘၣ်. အဃိန့ၣ် ပဝဲသူၣ်ဒူန့ၣ် ပတအဲၣ်ဒိးခးလိာ်သးဘၣ်. ဘၣ်ဆၣ်တၢ်နဲၣ်လီၤန့ၣ်ဟဲလၢ တၢ်ဖီခိၣ်တပတီၢ်, တၢ်နဲၣ်လီၤန့ၣ်ဟဲလၢဒၣ် တၢ်ဖီခိၣ်, တၢ်ဖီခိၣ်န့ၣ်သုဒွးဘၣ်လီၤနီၤ. မ့ၢ်ဟဲလၢဖုကွဲၤထူဝဲ, မ့ၢ်ဟဲလၢသုးခိၣ်ဖိလံ, ဟဲလၢပဒိၣ်အဲၣ်နၤဒုးတဲတဘၣ်, ဟဲလၢတၢ်ဖီခိၣ်ပတီၢ်ဒီး ဒ်ပမ့ၢ်ဒ် သူၣ်ဒူတဂၤပအိၣ်လၢတၢ်ကလုၢ်အဖီလာ်ဒီး ပမ့ၢ်ဘၣ်လဲၤဒီးပလဲၤလီၤ. ဘၣ်ဆၣ်သနာ်က့န့ၣ် ပှၤတဂၤဟဲထဲးအမဲာ်ဆဲးဒုန့ၣ် ဟဲကွဲးဒီးယၤလဲၣ်ခီဒုန့ၣ် တဲဝဲဒၣ်လၢ ခီဖျိလၢသုးက့လွံၢ် ထီၣ်ခးဝဲဒၣ် KTLA တညီဘၣ်. အဃိန့ၣ် ငါလၢယၤလၢကျိၣ်လၢစ့ဒီး မ့ၢ်ဝဲယတဲဟးဂီၤ KTLA လီၤ. ဘၣ်ဆၣ်လၢယတၢ်စံးတၢ်ကတိၤအဖီခိၣ်န့ၣ်နီၤ, သုကပဲာ်ထံနီၤဖး ဝ့ၢ်ဖးသိသး, သုမ့မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ သုမ့မ့ၢ်ပှၤလၢ အိၣ်ဘၣ်ကၠိန့ၣ်နီၤ, သုကပဲာ်ထံနီၤဖးတဂ့ၤ. ပကဘၣ်မၤဂ့ၤတက့ၢ်ဧါ, မ့တမ့ၢ်ပကဘၣ်အိၣ်ဒ်သိးအလီၢ်တနၤ, မ့တမ့ၢ်ပကဘၣ်မၤအၢတက့ၢ်ဧါန့ၣ်နီၤ, သုကဘၣ်အိၣ်ဒီးတၢ်ပဲာ်ထံနီၤဖးနီၤ. အဃိန့ၣ် သုးက့လွံၢ်တမၢလၢၤယၤဘၣ်, သုးရ့ၣ်တဆံအီၤတမၢလၢၤယၤလၢဒၣ် ယကတဲလီၤ, ယကတဲဟးဂီၤ KTLA တမၢလၢၤယၤဘၣ်. အဃိန့ၣ်ဒီး ဒ်သိးတဲဒ်လဲၣ်န့ၣ် သုးက့လွံၢ်မ့ၢ်ထီၣ်ခးဝဲ KTLA န့ၣ် တလိၣ်ထီၣ်ခးဘၣ်. ပာ်ဃာ်ဝဲဒၣ်တၢ်အီၣ်တၢ်အီလၢထံဆၢကီၢ်ဆၢန့ၣ် န့ၢ်တၢ်ညီညီဖိလီၤ. အသ့ၣ်ဖီၣ်လိာ်သးစုဒီးယိၤန့ၣ်, KTLA ဖီၣ်လိာ်သးစုဒီးယိၤတန့ၢ်ကိးဂၤဒဲးဘၣ်. သုးက့လွံၢ်အခိၣ်အနၢ်ဖီၣ်လိာ်သးဒီး ယိၤသုးဧါ, ယိၤတီၤဆိဒိဧါ, ယိၤ ပကတဲလၢယိၤပလဲၤဧါ, ဖီၣ်လိာ်သးစုန့ၣ် အဃိန့ၣ် ပကတဲဒ်လဲၣ်န့ၣ်နီၤ, မ့ၢ်ဘၣ်တလိၣ်ဘၣ်ထီၣ်ဒၢဘၣ်, တလိၣ်ထီၣ်ဘၣ်. နခိးပဲာ်လၢကျဲခီၣ်ထံးန့ၣ် မ့ၢ်တအီၣ်ဘၣ်အဆၣ်ဘၣ်န့ၣ် စံၣ်လၢာ်လီၤ. အဃိဒီးသုးက့လွံၢ်တငါလၢၤယၤဘၣ်. သုးက့လွံၢ်တမၢအီၤလၢယၤလၢက့ဘၣ်နီၤ. အဲၣ်ဒိးတဲဘၣ်ပှၤဟဲထဲးမဲာ်စဲးဖိယဲန့ၣ်, ဒီးအဲၣ်ဒိးတဲဘၣ်စ့ၢ်ကီးထံဖိကီၢ်ဖိဒီးကမျၢၢ် လၢကီၢ်ချၢကီၢ်ပူၤနီၤ. အဃိန့ၣ် ပတဘၣ်နာ်လီၤအီၣ်ပသးတဂ့ၤ. သုးက့လွံၢ်အအိၣ်ဒီးတၢ်စုကဝဲၤ, KTLA အိၣ်ဒီးတၢ်စုကဝဲၤလီၤ. တမ့ၢ်လၢသုးက့လွံၢ်စိာ်နီၣ်ပသဲးဒီး KTLA စိာ်ကျိဘၣ်. KTLA တစိာ်နီၣ်ပသဲးဘၣ်ဒီး တစိာ်လ့ကွၢ်ဒံး သုးက့လွံၢ်တစိာ်ဘၣ်လ့ကွၢ် တစိာ်ဘၣ်, စိာ်ဒၣ်တၢ်စုကဝဲၤဒ်သိးသိးလီၤ. အဃိန့ၣ် ပအိၣ်ဃူအိၣ်ဖိး မ့ၢ်သ့ဒီးပအိၣ်ဃူအိၣ်ဖိးမး, ဖီၣ်ဒီးတၢ်စုကဝဲၤတဒူၣ်လၢကဒၢးလၢအပှၤကလုာ်အဂီၢ်, လီၤဖးတဒူၣ်ဒူၣ်ဒီးကဒၢးလၢအပှၤကလုာ်အဂီၢ် အဃိန့ၣ် ပကတဲလၢ KNU ကရၢမိၢ်ပှၢ်အံၤန့ၣ် မ့ၢ်ဒၢးဒီးအနံၣ် 70 ဘျဲၣ်လံ, ဒီးပမ့ၢ်ဘၣ်ကွၢ်လၢတၢ်လီၤမုၢ်လီၤဖးအကျဲ တဒူၣ်ဘၣ်တဒူၣ်, တဒူၣ်ဘၣ်တဒူၣ်, မ့ၢ်လီၤဖးတဒူၣ်ဂ့ၤတဒူၣ်န့ၣ် လၢကဒၢးတၢ်လၢအပှၤကလုာ်အဂီၢ်လီၤ, ကမၤတၢ်လၢအပှၤကလုာ်အဂီၢ်လီၤ. အဃိန့ၣ် တၢ်ပၢၢ်ဆၢဝဲဒၣ်ယဲၢ်ဝဲအနံၣ် 70 ဘျဲၣ်ဝဲအံၤန့ၣ်န့ၣ် တၢ်လဲၤထီၣ်လဲၤထီအိၣ်ထဲလဲၣ် လၢပထံလီၢ်ကီၢ်ပူၤ ဟီၣ်ခိၣ်လဲၢ်ဒီးဆံလဲၣ်လဲၣ်, ဟီၣ်ကဝီၤလဲၢ်ဒီးဆံလဲၣ်လဲၣ်, ပစးထီၣ်ကမီၤလၢမိၢ်ပၢ်ဖံဖုအစိၤန့ၣ်ဒၢးလီၤ, လီၤဟဲတုၤဘၣ်တစိၤတစိၤတစိၤ, တုၤလၢစိၤခဲနံၣ်န့ၣ် တၢ်လဲၤထီၣ်လဲၤထီအိၣ်ထဲလဲၣ်, တနီၤနီၤန့ၣ် ဒူသဝီကဲထီၣ်ဝဲတၢ်သွၣ်ခိၣ်လံ လၢကဟုကယာ်ဝဲထံဖိကီၢ်ဖိဒီးကမျၢၢ်, ကဟံးန့ၢ်ဝဲထံဖိကီၢ်ဖိအတၢ်ဘံၣ်တၢ်ဘၢန့ၣ် တန့ၢ်နီတဒူၣ်ဒံးဘၣ်. ကွၢ်လၢ PDF ဒီးဂဲၤဆၢထၢၣ်ဒုးတၢ်, ကွၢ်လၢ KTLA ဂဲၤဆၢထၢၣ်ဒုးတၢ်, ဘၣ်ဆၣ်ဟီၣ်ကဝီၤလၢ သုကပၢဃာ်ဂၤဘၣ်ဒီး သုကဟံးဃံးဃာ်ဒီး တအိၣ်နီတတီၤဒံးဘၣ်. အဃိန့ၣ် ပှၤတဂၤန့ၣ် ဟဲထဲးယၤ message ဒုး ယဖးဝံၤဒီး အဝဲ delete ဝဲလီၤ. တဲန့ၢ်ယၤလၢ ခီဖျိလၢသုးက့လွံၢ် ထီၣ်ခးဝဲဒၣ် KTLA တညီဘၣ်အဖီခိၣ်နီၤ, ငါလၢယၤလၢကျိၣ်လၢစ့လၢဒၣ် ယကဘၣ်တဲဟးဂီၤ KTLA လီၤ. KTLA ဝဲန့ၣ် ယစးထီၣ် လၢဒၣ် KNU သုးရ့ၣ်လီၤဆီန့ၣ်, ယစးတဲလၢတၢ်ကစီၣ်လၢ KNU သုးရ့ၣ်လီၤဆီန့ၣ် တုၤလၢ KTLA လၢယယိၤကဒါက့ၤဘီန့ၣ်တအိၣ်ဘၣ်. လၢယကတဲစးဖီဒီး ယပှၤကလုာ်ယခိၣ်ယနၢ်န့ၣ် တအိၣ်ဘၣ်. အဃိန့ၣ် ယတၢ်စံးတၢ်ကတိၤလၢအပူၤကွံာ်သီခံသီန့ၣ်ဒီး သုမ့မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်ဒီး သုပဲာ်ထံနီၤဖးသ့လီၤ. ကြၢးလၢပကဘၣ်မၤဂ့ၤဒီး ပကဘၣ်မၤဂ့ၤဒီး, ကြၢးလၢပမ့ၢ်ပာ်ဒ်န့ၣ်ဒီး သုပာ်သ့လီၤ. ကြၢးလၢသုမၤဂ့ၤတဂ့ၤ မ့ၢ်သ့ဃီဒီး သုမၤဂ့ၤတဂ့ၤသ့လီၤ. ဒီး KTLA အခိၣ်အနၢ်လၢ သုဟ့ၣ်လီၢ်ဟ့ၣ်လၤ သုဟ့ၣ်မူဟ့ၣ်ဒါန့ၣ် သုနာ်အီၤမ့ၢ်တသ့ဘၣ်ဒီး မ့ၢ်မၤတံၤမၤသကိးဒုၣ်ဒါဒီးနီတဝ့ၢ်. အဃိန့ၣ် တၢ်ကစီၣ်ဟးဒီးလၢ KTLA ခိၣ်နၢ်တနီၤ နာ်အီၤတသ့ဘၣ်. အဃိန့ၣ် တုၤလၢတၢ်ကစီၣ်ဟးဒီးလၢ KTLA န့ၣ် လၢတၢ်ကဘၣ်ဘှီလိာ်ဘှီဘၣ်က့ၤဝဲဒၣ် တၢ်အိၣ်သးအကတီၢ်ကတီၢ်န့ၣ် ထံကမၣ်လီၤသးလီၤ. ပှၤန့ၣ်ဆှၢန့ၣ်သုးခိၣ် တၢ်မညီဖိတၢ်ကစီၣ် ပှၤဝဲန့ၣ် ပှၤဝဲန့ၣ် ဟးဃုထံကမၣ်လီၤသးလီၤ. တုၤလၢထံကမၣ်လီၤသးဘီန့ၣ် တအဲၣ်ဒိးမၢအီၣ်မၢအီလၢၤဘၣ်, တအဲၣ်ဒိးနာ်အီၤဝဲလၢၤဘၣ်. KTLA ခိၣ်နၢ်လၢသုဟ့ၣ်လီၢ်ဟ့ၣ်လၤ, သုဟ့ၣ်မူဟ့ၣ်ဒါန့ၣ်နီၤ, သုမ့ၢ်တနာ်အီၤဘၣ်န့ၣ်နီၤ, ဃုသ့ၣ်ညါအီၤ, မ့ၢ်အမၤတံၤမၤသကိးဒုၣ်ဒါ, မ့ၢ်အမၤတံၤမၤသကိးဒီးသုးက့လွံၢ်ဧါ. မ့မ့ၢ်မၤတံၤမၤသကိးဒီးသုးက့လွံၢ်န့ၣ်ဂ့ၤလီၤ. တၢ်ဆၢကတီၢ်ခဲနံၣ်န့ၣ် အိၣ်ဒီးဘၣ်ဖီၣ်လီၤသးစုဒီးဘၣ်မၤတံၤမၤသကိးတၢ်လီၤ. ပဂဲၤဆၢထၢၣ်ဒၢးဒီးထဲတဖုန့ၣ်ဒီး ပမုၢ်လၢ်ပတၢ်သဘျ့ ပထံပကီၢ်တန့ၢ်ဘၣ်. ပှၤလၢအဖီၣ်ဒီးတၢ်စုကဝဲၤလၢယကဒုးတၢ်လၢယပှၤကလုာ်အဂီၢ်, ယကမၤန့ၢ်က့ၤယတၢ်သဘျ့န့ၣ် ဂဲၤဆၢထၢၣ် ဖီၣ်လီၤတၢ်စု မၤတံၤမၤသကိး ဒုးတံၤဒုးသကိးမးဒီး ပကတုၤလၢတၢ်မၤနၢၤအဖီတၢၢ်လီၤ. ပမ့ၢ်အိၣ်ဒီးတပိာ်တခိၣ်ပဒဲတဒုဒ်န့ၣ် နစိၤဝဲန့ၣ်ဆိကမိၣ်တဂ့ၤ, နဖိစိၤလံၤစိၤ နဘၣ်ဆိကမိၣ်တဂ့ၤ, နဘၣ်အိၣ်ဒီးလၢပယီၤအဖီလာ်လီၤ. သုဘၣ်အိၣ်ဒီးလၢပယီၤအဖီလာ်လီၤ. သုမ့ၢ်ဆိကမိၣ်ဒီးလၢဒၣ်တပိာ်တခိၣ်ပဒဲတဒုန့ၣ်နၤ, ဒီးပှၤလၢအဖီၣ်လီၤ KTLA လၢအဖီၣ်လီၤတၢ်စုဒီးသုးက့လွံၢ်အီၤဒီး သုတဘၣ်ဆိကမိၣ်ကမၣ်တဂ့ၤ. တၢ်ဖီၣ်လီၤတၢ်စုဒီး တၢ်မၤတံၤမၤသကိးတၢ်လီၤ. ထဲဒၣ် KTLA တဒူၣ်ဒီးကဒုးက့ၤအထံအကီၢ်န့ၣ် ဆိကမိၣ်ဂၤ, ထဲပ KNU တဒူၣ်ဒီးကဒုးက့ၤအထံအကီၢ်န့ၣ် ဒုးဒံးယၤ, တၢ်မၤတံၤမၤသကိးတၢ်, တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်န့ၣ် တၢ်မၤတံၤမၤသကိးဒီးတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ဒုးယၤ, လၢသုဒုးတၢ်အဖီခိၣ်န့ၣ်နီၤ, ထံဖိကီၢ်ဖိဒီးကမျၢၢ်အီၤန့ၣ် ဘၣ်ကီဘၣ်ခဲ, ဘၣ်နးဘၣ်ဖှီၣ်, ဒူသဝီဟးဂူာ်ဟးဂီၤ, ဒူသဝီကဲဒၣ်တၢ်သိၣ်အခိၣ် အဝဲ ပယီၤဟဲထီၣ်လံ ပျဲလၢအသးခံဂၤသၢဂၤ, လဲၤခးဖိးခံဘီသၢဘီဃ့ၢ်ဝံၤ, ဒုၣ်ဒါအိၣ်လၢလီၢ်ခံယါလီၤကျိဖးဒိၣ်, ဆူဒူပူၤသဝီပူၤ, ဘၣ်သဝီဖိ, သဝီဖိလၢဒိဝဲၢ်ခံဒီးသံတဒီဟံၣ်လီၤ ကျိဖးဒိၣ်လီၤတဲာ်လၢအဟံၣ်န့ၣ်, လီၤတဲာ်ဘၣ်အဟံၣ်န့ၣ် ဖိယပၢ်ယမိၢ်ယသံဒီဟံၣ်န့ၣ် အိၣ်တဟံၣ်ခံဟံၣ်လံ. အဝဲန့ၣ်ဒ်န့ၣ် ပပာ်ဒ့ၣ်ပာ်ကမၣ်သ့, ပယီၤအိၣ်လၢပီၣ်လဲၣ်ဝဲ ပယီၤ right တရီမျိာ် ခးလီၤဝဲဆူသဝီပူၤ, အဝဲန့ၣ်ဃီန့ၣ် ပကတဲမးလၢအဝဲအဘူၣ်အတီၢ်တဝဲလီၤ. အဃိန့ၣ်ဒီး ပမ့ၢ်အိၣ်ဒၣ်ဒ်အံၤဒီး ပတဲဒၣ်တၢ်လၢပကဒုးတၢ်လၢပပှၤကလုာ်အဂီၢ် ပကဒုးန့ၢ်ထံဒုးကီၢ်, ပကဒုးန့ၢ်က့ၤပတၢ်သဘျ့ ပတၢ်ခွဲးတၢ်ယာ် ဒုးဒီး ဒုးယၤဃီ, ဒီးနအိၣ်လၢကီၢ်ချၢဒုးတၢ်လီၤ, ဒီးနအိၣ်လၢကီၢ်ပူၤဒုးတၢ်လီၤ. ဒုၣ်ဒါအံၤန့ၣ် ပခိၣ်ပနၢ်ဒုးဝဲဒၣ်မျိုးမျိုးလီၤ. ဒုးလၢတၢ်စုဆူၣ်ခီၣ်တကးဒီး ဒုးလၢတၢ်စုဝဲၤဒီး ဒုးလၢစပွဲဃီဒီး ဒုးလၢစပွဲဖးလၢ်ဒီးဒုးလီၤ. နကဲန့ၣ် အမဲာ်အဆူၣ်တလီၤတပူၤ ထံဖိကီၢ်ဖိဒီးကမျၢၢ်ထီဒါမ့ၢ်အီၤလဲၤဂဲၤဆၢထၢၣ်ကတြၢဒီးဒီဒီဒူၣ်, မ့ၢ်အီၤလဲၤအမုၢ်တလီၤနုာ်ဘၣ်. ခီဖျိလၢ ပဝဲဒၣ်ပှၤပၢၢ်ဆၢတၢ်ဖိ တၢ်ဃူတၢ်ဖိးတအိၣ်ဘၣ်အဃိန့ၣ် PDF ဒီး PDF လဲၤတဘၣ်အကျဲဒၣ်ဝဲလီၤ. KNU အကျဲဒီး KNU လဲၤတဘၣ်အကျဲလီၤ. KTLA ဒီး KTLA လဲၤတဘၣ်အကျဲဒၣ်ဝဲလီၤ. ထံဂၤကီၢ်ဂၤန့ၣ် အသုး အိၣ်အါတလၢန့ၣ် တၢ်ဖီၣ်ပျံၤန့ၣ်တဘိလီၤ. အကီၢ်ခိၣ်တဂၤလၢအသုးခိၣ်ကျၢၢ်တဂၤလီၤ. အခဲမံၤမံၤဘၣ်ကွၢ်လၢပ KNU န့ၣ် လီၤဖးတဖုဒီးအကီၢ်ခိၣ်ယၤ သုးခိၣ်ကျၢၢ်ယၤ အိၣ်တဖုတဂၤ, လၢန့ၣ်တဂၤ လၢန့ၣ်တဂၤ, တမ့ၢ်ပှၤတဂၤဃီဘၣ်, ပှၤအါဂၤ ထံဂၤကီၢ်ဂၤန့ၣ် အသုးမုၢ်သံၣ်ဘိအါ အဝဲၤကျိၤဝဲၤဒ့ အတၢ်ကရၢကရိအါန့ၣ် ကတၢ်ဖီၣ်ပျံၤန့ၣ်တဘိလီၤ. အမဲရကၤကီၢ် စတဲအဘ့ၣ် 50 ဘျဲၣ်ဝဲ တၢ်ဖီၣ်ပျံၤဒီးတဘိဃီလီၤတၢ်လီၤ. အဃိန့ၣ် ပဝဲဒၣ်ကဲဒီး လၢပ KNU ဃီတကပၤန့ၣ် ကြၢးလၢကဘၣ်မ့ၢ်တၢ်ဖီၣ်ပျံၤတဘိဃီလီၤတၢ်လီၤ. နကဲဖီၣ်ပျံၤဒီးဖီၣ်ပျံၤလၢအဘၣ်သ့နီၤ, ဖီၣ်ပျံၤလၢက့ၤမၤတံၤမၤသကိးဒုၣ်ဒါဒုး အဝဲန့ၣ်တၢ်တူၢ်လိာ်တသ့ဘၣ်. ပမ့ၢ်ဘၣ်ကွၢ်ပဖုကွဲၤထူဝ့န့ၣ် ကကြၢးလၢအိၣ်ပှဲၤသ့လံ, သးပှၢ်တအံၤဒီး မ့ၢ်ဘၣ်လၢကီၢ် USA န့ၣ် ပှၤလဲၤပာ်လၢလူၤအိၣ်ယိာ်လံ, ပှၤဘၣ်အံးထွဲကွၢ်ထွဲ, ပှၤဘၣ်ဟးဆီၣ်ဒီးလံာ်ဖိလီၤ, အသးဖးပှၢ်လံဒီး ဘူၣ်ယိၣ်နံၤဒီး ဖုမူဒိကံဖိန့ၣ် မ့ၢ်ဘၣ်အိၣ်လၢကီၢ် USA န့ၣ် ပှၤဘၣ်အံးထွဲကွၢ်ထွဲအီၤ, ပှၤဘၣ်ဝံလံ အဖဲဖၢအ့ၣ်ဘိၣ်ဆံးဘိၣ်လံ. အဃိန့ၣ် ပခိၣ်ပနၢ်လၢအပူၤ လၢအခဲအံၤန့ၣ်မး အသးပှၢ်ဒံးလံ, ဟီၣ်ဝဲဂဲၤဝဲတသ့လၢၤဘၣ်, တန့ၢ်လၢၤဘၣ်. ပကဘၣ်ဃုထၢဒီးပှၤလၢအသူၣ်စၢ်သးဘီလီၤ. ဒီးပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လီၤ. နကဲတမံၤန့ၣ်ခီန့ၣ် နအိၣ်ထဲနတၢ်ကူၣ်ဘၣ်ကူၣ်သ့ဒီး နတၢ်သးဆးမ့ၢ်တအိၣ်ဘၣ်ဒုန့ၣ် အလဲၤဂၤလီၤ. ဒီးနအိၣ်ထဲနတၢ်သးဆးန့ၣ် မ့ၢ်တအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် အလဲၤဂၤလီၤ. တနီၤမၤလိဖျိန့ၣ်က့ ဃီလ့ၣ် ဃီလ့ၣ်ဖီခိၣ် ဃီလ့ၣ်ဖီလာ်န့ၣ် တၢ်သ့ၣ်ညါဒီးတၢ်သးဆးမ့ၢ်တအိၣ်န့ၣ် အတၢ်ကူၣ်ဘၣ်ကူၣ်သ့ဒီးသီဝဲတသ့နီတမံၤဘၣ်. အဃိန့ၣ်နထံၣ်ဧါ, ယတဲလၢတၢ်ကစီၣ် လၢတၢ်ကမၤဂ့ၤတဂ့ၤလီၤ. ဘၣ်ဆၣ်န့ၣ် ပှၤတနီၤဟဲထဲးအ message တဲဝဲဒၣ်လၢ သုးက့လွံၢ်ငါအီၤယၤဒီးကျိၣ်ဒီးစ့ အဃိဒီးမၢလၢယၤလၢယတဲဟးဂီၤ KTLA လီၤ. ဘၣ်ဆၣ်န့ၣ် ယတၢ်စံးတၢ်ကတိၤအဖီခိၣ်န့ၣ် သုကပဲာ်ထံနီၤဖးအီၤနီၤ. ဒီးပှၤတဂၤဟဲထဲးယၤ message ခီဖျိလၢနတဲန့ၣ် နဒိးန့ၢ်ဘၣ်ထီၣ်ထါဂၤ, နဒိးန့ၢ်သ့တ့ၢ်လါထါဂၤ, နမ့ၢ်တဒိးန့ၢ်သ့တ့ၢ်လါထါန့ၣ် တၢ်ကဖၢနုာ်လၢဃိာ်ပူၤလီၤ တဲဝဲဒၣ်. ပှၤန့ၣ်ဆိကမိၣ်လၢကီၢ်ချၢလီၤ. နဒိးန့ၢ်ဘၣ်ကသ့တ့ၢ်လါထါဂၤ, အဃိန့ၣ် မံၤသ့မံၤဘၣ်န့ၣ် လၢ နတဲလီၤဘၣ်ထွဲလၢ ဟီၣ်ခိၣ်အကပၤမ့ၢ်ဂ့ၤ, ကြၢးနကဘၣ်ပာ်လီၤ ဒီးတၢ်ဂီၤ အိၣ်ဒီးကဘၣ်အိၣ်ဒီးသ့တ့ၢ်လါထါ ယတမၤမဲာ်ဆှးဘၣ်. အိၣ်ဒီးယတဲလၢယကိာ်ပူၤလီၤ. ယတမၤမဲာ်ဆှးအီၤဘၣ်. အဃိန့ၣ် တၢ်လၢအကါဒိၣ်အီၤန့ၣ် မ့ၢ်ဒီးတၢ်ဃူတၢ်ဖိးလီၤ. အဃိန့ၣ် ယအဲၣ်ဒိးတဲဘၣ် KTLA ရှဲရှဲဖိလီၤ. လၢယတၢ်ကစီၣ်အဖီခိၣ် န့ၣ်တမ့ၢ်လၢဒၣ် သုးက့လွံၢ်ငါအီၣ်ယၤဒီးစ့ဘၣ်. ယဆိကမိၣ်ပှၤလၢအထဲးယၤ message န့ၣ်ကမ့ၢ်ဒၣ် KTLA လီၤ. ယကွၢ်လၢအတၢ် ယနုာ်လီၤကွၢ်အတၢ်ဂီၤတၢ်ဖီ အိၣ်ဒီးသုးဒီးသံၣ် အိၣ်ဒီးခိၣ်ဒီးနၢ် ယဆိကမိၣ်သဝီဖိဒ်န့ၣ် လၢကီၢ်ပူၤဒ်န့ၣ် လၢကပာ်နုာ်လီၤဝဲဒၣ် သုးသံၣ်အိၣ် ဒီးခိၣ်ဒီးနၢ်အဂီၢ်လၢအ Facebook န့ၣ် ပာ်လီၤဝဲတဘူၣ်ဘၣ်. တၢ်ဆၢကတီၢ်ခဲနံၣ်န့ၣ် နဟးစိာ် phone န့ၣ် နပာ်ဒီးသုးဒီးသံၣ်အဂီၢ်တဘူၣ်ဘၣ်. သဝီဖိနဟးစိာ် phone ပာ်လီၤဝဲဒၣ်သုးဒီးသံၣ်တဘူၣ်ဘၣ်. အဃိဒီးထီဘိထီဘိန့ၣ်ဟ့ၣ်ပလီၢ်ဘၣ်ကမျၢၢ်လီၤ. သု phone ပူၤန့ၣ် သုတဘၣ်ဖုနုာ်ဒီးသုးဒီးသံၣ်အဂီၢ်နီတဘ့ၣ်တဂ့ၤ. KTLA အဂီၢ်မ့ၢ်ဂ့ၤ, သုးက့လွံၢ်အဂီၢ်မ့ၢ်ဂ့ၤ, ပယီၤသုးအဂီၢ်မ့ၢ်ဂ့ၤ, သုမ့ၢ်ထံၣ် သုမ့ၢ်ဖုနုာ်လၢ KTLA အီၤဒီးပှၤမ့ၢ်ထံၣ်, သုးက့လွံၢ်မ့ၢ်ထံၣ်သုအီၤဒီး နမၤတံာ်မၤသကိးဒီး KTLA လီၤ. နကဲ KTLA အပျိၢ်ဃံလီၤ, အဂုာ်ဃံလီၤ. အဃိန့ၣ် ဟ့ၣ်ပလီၢ်ဘၣ်ကမျၢၢ် လၢဘၣ်ဃးလၢသု phone ပူၤန့ၣ်နီၤ, သုတဘၣ်ပာ်လီၤဝဲဒၣ်သုးသံၣ်ဧိၤ နီတဘ့ၣ်တဂ့ၤ. သုမ့ၢ်ပာ်ဒီး KTLA အဂီၢ်ဒီး ပကတဲဒ်လဲၣ်န့ၣ် သုးက့လွံၢ်ထံၣ်သုတညီဘၣ်. ဒီးယတဲသကိးဘၣ်တၢ်ဒီးသုးက့လွံၢ်နီၤ, အခိၣ်အနၢ်တဂၤ ပမ့ၢ်မၤအီၣ်မုၢ်ကွံာ်ဝဲဃီန့ၣ် ပှၤပဲာ်ဖးနီၤဖး, ပှၤဝ့ၢ်ဖးသိသးပှၤလီၤ. ပမ့ၢ်တမၤဘၣ်ဒီး ပပှ့ၤကျိကျိသၣ် ပပှ့ၤတၢ်စုကဝဲၤ ကန့ၢ်ဒ်လဲၣ် တဲဝဲဒၣ်. ကမျၢၢ်ဒီးလၢကလုၢ်အီၣ်လုၢ်အီပှၤလၢလၢပှဲၤပှဲၤဒီး တန့ၢ်စ့ၢ်ကီးဘၣ်. မ့ၢ်လီၤ. ဘၣ်ဆၣ်န့ၣ်က့န့ၣ် ပဃုကျိၣ်ဃုစ့န့ၣ် ကဘၣ်ကဲဘျုးကဲဖှိၣ်လၢ ပပှၤကလုာ်အဂီၢ် ဒီးကဘၣ်ကဲဘျုးကဲဖှိၣ်လၢပပှၤသုးမုၢ်သံၣ်ဘိအဂီၢ်လီၤ. တုၤမ့ၢ်တကဲဘျုးကဲဖှိၣ်ထဲဒၣ် ပကစၢ်တဂၤအဂီၢ်တဂ့ၤ, ဒီးပဟံၣ်ဖိဃီဖိအဂီၢ်တဂ့ၤ, မၤတဂ့ၤဒီးပတတဲဘၣ်. ဘၣ်ဃးလၢ မုၢ်ကျိၤဝဲၤကွာ် စံးဘှါယ့န့ၣ် မၤတဂ့ၤဒီးပတတဲဘၣ်နီၤ. မၤ, နကဲတၢ်ကဲဘျုးကဲဖှိၣ်ကဘၣ်အိၣ် လၢပပှၤကလုာ်ဖီၣ်တၢ်စုကဝဲၤအဂီၢ် ဟ့ၣ်ထံဖိကီၢ်ဖိဒီးကမျၢၢ်တၢ်ခွဲးတၢ်ယာ် လၢကမၤအီၣ်ကဃုကျိၣ်ဃုစ့, ပှဲၤဃီဒီးပမ့ၢ်ဘၣ်ထၢလၢအခိအသွဲပထၢသ့, တုၤပဒုးအိၣ်ထီၣ်ဝဲဒၣ်သုးက့လွံၢ်အစံးဘှါယ့လီၤ. သုးက့လွံၢ်အမုၢ်ကျိၤဝဲၤကွာ်လီၤန့ၣ် သုတအိၣ်ဒၣ်ယဲန့ၣ်တဂ့ၤ. ဃုသထ့ လၢကဒုးအိၣ်ထီၣ်ဝဲဒၣ် မုၢ်ကျိၤဝဲၤကွာ်, မ့ၢ်လၢထံဖိကီၢ်ဖိ မၤအီၣ်မၤအီ ဒ်သိးဒီးတၢ်ကဲဘျုးကဲဖှိၣ်အိၣ်ဝဲခံခီယာ်ဘးန့ၣ်, အဃိန့ၣ် တဂီၤဝဲအံၤန့ၣ် ယတအဲၣ်ဒိးတဲလီၤတၢ်အါအါဘၣ်. နကဲအိၣ်ဝဲဒၣ် 23 မံးနံးလံ, ဆိကမိၣ်ယကတဲတၢ်ဖုၣ်ကိာ်ဖိလီၤ. အဃိဒီးလၢခံတအဲၣ်ဒိးတဲဒ်လီၤနီၤ, ယတမ့ၢ်ပှၤလၢအယီၤကဒါက့ၤဘီဒီးယခိၣ်ယနၢ်ဘၣ်. ဒီးသုးက့လွံၢ် တဟ့ၣ်လီၤယၤကျိၣ်ဒီးစ့လၢဒၣ် ယကဘၣ်တဲဟးဂီၤ KTLA ဘၣ်. အဃိန့ၣ် အဲၣ်ဒိးတဲသုန့ၣ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.